တၢ်တၢ်လၢပကဟ့ၣ်လီၤနသုကဲဘၣ်သုကထံၣ်ဘၣ်အိၣ်ဆူၣ်အိၣ်ချ့ပှဲၤပှဲၤဘၣ် လီၤဘှံးဘၣ်ဖှိၣ် တၢ်သမူတၢ်လဲၤကျဲဆူညါ တဂၤဒီးခိၣ်ဒီးနၢ်ဒီး သုဆိၣ်ဂ့ၤဒီးမၤစၢၤသုတက့ၢ်. ဒီးတဟါအံၤ ဆိၣ်ဂ့ၤမုၢ်နုာ်ကစၢ်ဒၣ်ဝဲ ဒီးလၢတၢ်အိၣ်မူတၢ်လဲၤခီဖျိတၢ်ဆၢကတီၢ် ဖဲမ့ၢ်ဝဲ တၢ်ဆၢကတီၢ်ဘၣ်လၢကဘၣ်က့ၤကဒါကဒီးလီၤ. ဆိၣ်ဂ့ၤအီၤ အိၣ်ဒီးအီၤ ပှဲၤအီၤ ကအိၣ်ဆူၣ်အိၣ်ချ့ကပှဲၤပှဲၤဘၣ်ဘၣ်ဝဲ လၢတၢ်က့ၤကျဲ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  ဒီးတၢ်လၢတၢ်ကဘၣ်တၢ်ကဘၣ်က့ၤဒီးဆိၣ်ဂ့ၤဆိၣ်အီၤပှဲၤအီၤ မ့ၢ်ဘၣ်ကယၤဘၣ်က့ၤအီၤ လၢတၢ်က့ၤကဒါက့ၤမ့ၢ်ဂ့ၤ တၢ်က့ၤကဒါက့ၤမ့ၢ်ဂ့ၤ ပသ့ၣ်ညါလၢဖိလံၤတဆဲးအီၤနီတဂၤဘၣ်. ပသ့ၣ်ညါလၢဟဲက့ၤဘၣ်မ့ၢ်ဂ့ၤ တၢ်ဆၢကတီၢ်လၢ ဘၣ်ဝဲလၢကဘၣ်က့ၤဝဲဒီးကက့ၤဘၣ်ဝဲလၢဆၢကတီၢ်အီၤ ပထံၣ်ဘၣ်က့ၤလၢဖိ မ့ၢ်ဖိခွါလံၤဖိဃီဖိ စ့ၢ်ကီးခဲဒၣ်ပူၤ ကပှဲၤဒီးတၢ်သူၣ်ခုသးခု တၢ်ဆိၣ်ဂ့ၤတၢ်ဂံၢ်တၢ်ဘါ ဘၣ်ဆိၣ်ဂ့ၤဘၣ်မၤစၢၤက့ၤန့ၣ်တက့ၢ်. ဆိၣ်ဂ့ၤတၢ်အီၤ ပှၤကပာ်ပတၢ်ဂံၢ်စၢ် ပဃ့ဒီးပစံးဘျုးနၤလၢခရံာ်မံၤတက့ၢ် ပၢ်လၢမုၢ်ကျဲ အအံၤဟးတၢ်အီၣ်အီၣ်ဝဲဒၣ် ဆီသူၣ်ဆီသးဝဲန့ၣ် အအံၤဝဲမ့ၢ်ဝဲဒၣ် တၢ်အီၣ်လၢဟးတၢ်အီၣ် အအံၤဝဲအံၤ ထံဂၤကီၢ်ဂၤ အိၣ်လၢထံဖးဒိၣ်ကီၢ်ဖးဒိၣ် ဟဲက့ၤဟးလိာ်အၢ ကုလးပှၢ်ကျါဝဲအံၤန့ၣ် အအံၤနီၣ်တိာ်ပျိာ်ဘဲဆံးထံ ဖီၣ်ဒီးဆီညၣ်လၢအံၤန့ၣ်မိၢ်ဂ့ၤဒိၣ် ဟဲဟဲလီၤ. အဝဲအံၤတပှၢ်တၢၢ်ဝံၣ်တပှၢ်တၢၢ်လီၤ. ဆီဒၣ်နာ်က့န့ၣ်ဝံၣ်တပှၢ်တၢၢ်လီၤ. ဝံၣ်မးလီၤ. အဝဲအံၤ ကွၢ်ကွၢ်လၢအံၤအီၣ်တကီအံၤ နာ်က့ပှၤအီၣ်မ့ၤဖိဒုးအိၣ်လီၤ စှၤဂၤဖိလီၤ ခံဂၤလီၤ. မိၢ်သးအံၤသးဆၢအမိၢ် ဟါ ဆၢကနၤ ဟီတဟီ အယၤပယၤ လီၤတဲာ်ဒီးမိၢ် လီၤတဲာ်လၢပံၤ လီၤတဲာ်ဒီးဝဲမိၢ် Careful, careful. Isha curry. အဝဲ မ့ၢ်တဘဲဒိၣ်ဒီးဘဲဆံးလီၤအဝဲန့ၣ်.